မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး လံာ်ထါစံးထီၣ်ပတြၢၤအယုၢ် 7 အဆၢဖိ 1 ပလၢ 17 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နံၣ်ကတၢၢ်လါကတၢၢ်, ပအိၣ်လၢလါ November ဒီးပကခီဃီၤဆူလါ December, နံၣ်ကတၢၢ်လါကတၢၢ်, ပကသးခုစံးဘျုးကစၢ်ယွၤအဘျုးအဖှိၣ်, အဂ့ၢ်ဒ်အံၤ, ယွၤမၤတၢ်လၢပဂီၢ်ထီဘိတဘိယူၢ်ဃီလီၤ. ပှၤအၢပှၤသီသ့ၣ်တဖၣ်အံၤ ကစၢ်ယွၤကစံၣ်ညီၣ်က့ၤဝဲ, ဒီးပှၤဘၣ်နးဘၣ်ဖှီၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်န့ၣ် ကစၢ်ယွၤကမၤစၢၤအီၤလီၤ. လၢတၢ်န့ၣ်အဃိသတးဒီး ပတၢ်နာ်ကစၢ်ယွၤ သုတကဒံကဒါတဂ့ၤ, ဒီးပကစံးဘျုးကစၢ်ယွၤထီဘိတဘိယူၢ်ဃီအဂီၢ် ပကမၤလိကစၢ်အကလုၢ်ကထါ, ကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 7 န့ၣ် လၢအပူၤကွံာ်တဘျီန့ၣ် ပမၤလိသကိးဒီးပစံးလၢယွၤပှၤစံၣ်ညီၣ်အမ့ၢ်တီ, ထုကဖၣ်သးဝံၣ်တၢ်ထီၣ်ထီ, အဝဲဝဲဒ်ဒီး ပတသ့ၣ်ညါ ကစၢ်ယွၤကွၢ်လီၤပှၤဟီၣ်ခိၣ်ဖိန့ၣ် ကစၢ်ယွၤသ့ၣ်ညါလီၤ. ပှၤတီပှၤလိၤအကျဲ ပှၤတတီတလိၤအကျဲ ကစၢ်ယွၤကွၢ်လီၤ, ဒီးကစၢ်ယွၤမၤတၢ်စံၣ်ညီၣ်ထီဘိတဘိယူၢ်ဃီအဃိသတးန့ၣ်ဒီး ပတဲလၢယွၤပှၤစံၣ်ညီၣ်အမ့ၢ်တီ, ထုကဖၣ်သးဝံၣ်တၢ်ထီၣ်ထီ, အဝဲန့ၣ်လၢအပူၤကွံာ်တဘျီန့ၣ်, အခဲအံၤတဘျီန့ၣ် ပမၤလိသကိးတၢ်ဂ့ၢ်မိၢ်ပှၢ်, ယွၤစံၣ်ညီၣ်ကီၢ်မ့ၢ်တၢ်တီ, ကစၢ်ယွၤန့ၣ်အိၣ်ဒီးအတၢ်စံၣ်ညီၣ်အကီၢ် အလီၢ်ပစိာ်, အဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီလီၤ. ပတြၢၤယွၤလၢတၢ်ထီၣ်ထီ, တဘျီတခီၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကတိၤဒုၣ်ဒွဲၣ်စံးအၢ, တၢ်မၤတရီတပါသ့ၣ်တဖၣ်ဒီး ပဆိကမိၣ်လၢ ပှၤစံၣ်ညီၣ်တၢ်လၢပဂီၢ်အိၣ်အီၤဧါ. အဃိသတးန့ၣ်ဒီး လၢပှၤထူးပှၤတီၤ ဒီးစီၤလါစရူး, အဝဲန့ၣ်ကစၢ်ယွၤကွၢ်လီၤ ကစၢ်ယွၤသ့ၣ်ညါလီၤ. ကစၢ်ယွၤမၤတၢ်စံၣ်ညီၣ်တီလၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ်မ့ၢ်ဝဲဒၣ် ပှၤဂၤတတီစံၣ်ညီၣ်ပှၤ, ယွၤသ့ၣ်ညါတၢ်တီကမၤအံၤန့ၣ်လီၤ. အခီပညီန့ၣ် ပှၤလၢအအိၣ်ဒီးကျိၣ်စ့မ့ၢ်ဂ့ၤ, ပှၤလၢအအိၣ်ဒီးတၢ်ထူးတၢ်တီၤ တၢ်လၤတၢ်ကပီၤ, ဒီးတၢ်သိၣ်တၢ်သီ တၢ်စုတၢ်ကဝဲၤစ့ၢ်န့ၣ်န့ၣ် အဝဲန့ၣ်ပတဲလၢ ပှၤဂၤတတီစံၣ်ညီၣ်ပှၤ, ပှၤလၢအတတီတလိၤသ့ၣ်တဖၣ်န့ၣ် စံၣ်ညီၣ်ပှၤ, မၤဒၢက့ၤဒၢကုပတၢ်အိၣ်မူ, မၤကီမၤခဲ မၤနးမၤဖှီၣ်ပတၢ်အိၣ်မူ. အဃိသတးန့ၣ် ပှၤကွဲးထါန့ၣ်စံးဝဲဒၣ်လၢ ယွၤယကစၢ်ဧၢ, ယသန့ၤသးလၢနၤလီၤ. အုၣ်က့ၤခီၣ်က့ၤယၤလၢကယဲၢ် ပှၤမၤအၢမၤသီယၤအစုပူၤဒီး မၤပူၤမၤဖျဲးယၤတက့ၢ်. ကဖီဘၣ်ဖုးယၤဒံးခ့ယုၢ်, ယွၤယကစၢ်ဧၢ, ယမ့ၢ်မၤတ့ၢ်တၢ်အံၤ. အဃိသတးန့ၣ် အဝဲဒ်ဒီး ပအိၣ်မူ လၢအခီပညီန့ၣ် လၢတၢ်သ့ၣ်ညါထူသ့ၣ်ညါယွၤ, ဒီးလၢတၢ်အဲၣ်ယွၤ တၢ်ပျံၤယွၤ, တၢ်သူၣ်စူၤသးစူၤ တၢ်ဆီၣ်လီၤပသး, ဒီးပကျဲးစၢးအိၣ်မူ ဒ်အခီပညီန့ၣ်န့ၣ် ယွၤတၢ်ဘၣ်သးအသိးလီၤ. ဘၣ်ဆၣ်က့န့ၣ်ဒီး ပှၤဂၤတတီန့ၣ်စံၣ်ညီၣ်ပှၤ, ဒီးယွၤသ့ၣ်ညါတၢ်တီန့ၣ် ကစၢ်ယွၤကမၤက့ၤဝဲလီၤ. တၢ်မၤလိခံအံၤန့ၣ်န့ၣ် ဒ်နမ့ၢ်တီယွၤစံၣ်ညီၣ်, ဒ်နတၢ်တီယွၤစံၣ်ညီၣ်, နတတီဒုၣ်ဒါပူၤထီၣ်. အခီပညီန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်တဲဝဲစ့ၢ်ကီး ပှၤလၢအပူၤ သုတၢ်ဂ့ၤန့ၣ် မ့ၢ်တအါထဲသိး အခီပညီန့ၣ် ပှၤဖၤရံၤၡဲ, တဘျီတခီၣ်န့ၣ် ပအိၣ်မူလၢတၢ်အၢတၢ်သီအပူၤဒီး အခီပညီန့ၣ် ပမၤပူၤမၤဖျဲးကွံာ်ဝဲဒၣ် ပှၤတတီတလိၤသ့ၣ်တဖၣ် လၢပတၢ်အိၣ်မူအတၢ်တတီတလိၤလီၤ. အဃိသတးန့ၣ်န့ၣ်ဒီး လံာ်စီဆှံန့ၣ်တဲဒၣ်လၢ ယမ့ၢ်မၤတ့ၢ်တၢ်အံၤ, တၢ်အၢမ့ၢ်အိၣ်လၢယစုပူၤ, ဒီးယမ့ၢ်မၤကၣ်ပှၤလၢအဃူလိာ်ဖိးလိာ်ယၤလၢတၢ်အၢဒီး အခီပညီတဘျီတခီၣ်န့ၣ် ဘၣ်သ့ၣ်သ့ၣ်အီၤန့ၣ် ပှၤလၢအအဲၣ်ဒိးအိၣ်ဃူအိၣ်ဖိးပှၤန့ၣ် ပအဲၣ်ဒိးမၤက့ၤဝဲဒၣ်လၢတၢ်အၢတၢ်သီ မ့မ့ၢ်ဒ်န့ၣ်အဃိသတးန့ၣ်ဒီး မ်တၢ်အဒုၣ်အဒါလူၤယသးသမူ ချုးန့ၢ်ဒီးယီၢ်လီၤတံၢ်ပၢၢ်လၢဟီၣ်ခိၣ်, ဒီးဒုးအိၣ်ယလၤကပီၤလၢဟီၣ်ခိၣ်ကမုာ်ကျါန့ၣ်တက့ၢ်. အခီပညီပှၤကွဲးထါဒ်ဒီးအဝဲဒၣ် အခီပညီအဲၣ်ဒိးအုၣ်ခီၣ်လီၤက့ၤအသး လၢပှၤလၢအိၣ်ဃူဒီးယၤန့ၣ်န့ၣ် ယတမၤအဝဲသ့ၣ်လၢတၢ်အၢနီတမံၤဘၣ်. ယမ့ၢ်မၤဘၣ်ဖုး တၢ်ဒ်န့ၣ်အသိးအဃိသတးန့ၣ်ဒီး မ်ယဒုၣ်ယဒါ ကယီၢ်လီၤကွံာ်ယၤ, ဒီးယလၤကပီၤန့ၣ် မ်ကအိၣ်လၢဟီၣ်ခိၣ်အကမူၣ်အကျါအံၤန့ၣ်တက့ၢ်. အဃိသတးန့ၣ်န့ၣ်ဒီး ပတၢ်အိၣ်မူဒၣ်ပဝဲန့ၣ်န့ၣ် အခီပညီန့ၣ် ပဘၣ်အုၣ်ကီၤလီၤပသး, ပဘၣ်အာမခံလီၤပသး လၢတၢ်တတီတလိၤန့ၣ် ပတမၤဒီးပှၤဂၤဘၣ်. ပှၤလၢအဲၣ်တၢ်ဃူတၢ်ဖိးတၢ်တီတၢ်လိၤန့ၣ် ပတမၤတၢ်ထီဒုၣ်ထီဒါဒီးတၢ်လီတၢ်ဝ့ၤဒီးအီၤဘၣ်. ပမ့ၢ်မၤဒ်န့ၣ်ဒီး အဝဲပှၤကွဲးထါန့ၣ်တဲဝဲဒၣ်လၢ မ်, အဃိသတးန့ၣ်တဲဒၣ်လၢ မ်တၢ်အဒုၣ်အဒါန့ၣ် လူၤယၤတက့ၢ်. အဝဲန့ၣ်တၢ်မၤလိ 20 လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ယွၤစံၣ်ညီၣ်တီတၢ်ဒဲးဘး တတီဒဲးဘး ထူယိာ်ဟးအံၤန့ၣ်လီၤ. ထူယိာ်ဟးအီၤန့ၣ် လီၤထူလီၤယိာ်ကတုၤဆူတၢ်ဟးဂီၤအပူၤအံၤန့ၣ်လီၤ. အဃိသတးန့ၣ်ဒီး ယွၤစံၣ်ညီၣ်တီတၢ်ဒဲးဘး, ဒ်တၢ်ဒဲးဘးအသိးအံၤန့ၣ်န့ၣ် တၢ်အၢတၢ်သီတၢ်ဒဲးဘး တၢ်တတီတလိၤ အခီပညီန့ၣ်န့ၣ် တၢ်ထီဒုၣ်ထီဒါ တၢ်မၤနၢၤမၤကျံၤဆီၣ်ဘံၣ်ဆီၣ်ဘၢအသိးန့ၣ်ဒီး အဝဲန့ၣ် ယွၤစံၣ်ညီၣ်တီတၢ်ဒဲးဘးအံၤန့ၣ်လီၤ. တတီဒဲးဘး, ပှၤလၢတတီတလိၤ ပှၤလၢအမၤတၢ်ဒဲးဘးသ့ၣ်တဖၣ်န့ၣ် ကဟးဂီၤကွံာ်ဝဲ လီၤထူလီၤယိာ်လီၤ. ထူယိာ်ဟး လၢပအဲၣ်ဒိးတဲန့ၣ်မ့ၢ်ဝဲဒၣ် တၢ်ဟးဂီၤလီၤထူလီၤယိာ်အံၤန့ၣ်လီၤ. အဃိသတး ပဘၣ်စံးထီၣ်ပတြၢၤကစၢ်ယွၤလီၤ. တဘၣ်ဆိကမိၣ်လၢကစၢ်ယွၤတမၤတၢ်နီတမံၤတဂ့ၤ. ကစၢ်ယွၤအိၣ်ဒီးအစိကမီၤ, ကစၢ်ယွၤကွၢ်လီၤတၢ်တထံၣ်ဃီ, ဒီးကစၢ်ယွၤသူၣ်အိၣ်သးအိၣ်တၢ်ဒ်လဲၣ်, အဝဲန့ၣ်ကစၢ်ယွၤကမၤဟးဂီၤကွံာ် တၢ်တတီတလိၤတဖၣ်အံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ် ယွၤစံၣ်ညီၣ်တီသးဝံၣ်ထီၣ်, ယွၤစံၣ်ညီၣ်တီခဲလၢာ်ဂီၤ. အဃိသတးန့ၣ်ဒီး ပဘၣ်သးဝံၣ်ထီၣ်ကစၢ်ယွၤလီၤ. ပှၤဘၣ်နးဘၣ်ဖှီၣ်, ပှၤဘၣ်ကီဘၣ်ခဲ, ပှၤဖှီၣ်ဖိယာ်ဖိ, ပှၤဘၣ်တၢ်ဆီၣ်ဘံၣ်ဆီၣ်ဘၢ, တၢ်မၤနၢၤမၤကျံၤ, တၢ်ဆီၣ်သနံးသ့ၣ်တဖၣ်ခဲလၢာ်ခဲဆ့အဂီၢ်န့ၣ် ကစၢ်ယွၤန့ၣ်န့ၣ် ကမၤဝဲတၢ်စံၣ်ညီၣ်လၢအတီန့ၣ်လီၤ. အဃိသတးဒီး သးဝံၣ်ထီၣ်ကစၢ်ယွၤ, တၢ်န့ၢ်သါလၢကစၢ်ယွၤ, စံးထီၣ်ပတြၢၤကစၢ်ယွၤ, အိၣ်လၢကစၢ်ယွၤအပူၤ, အိၣ်လၢတၢ်တီတၢ်လိၤ တၢ်ဃူတၢ်ဖိး တၢ်အဲၣ်တၢ်ကွံအပူၤဒီး အဝဲန့ၣ်ကစၢ်ယွၤန့ၣ် အကီၢ်အိၣ်လၢကစံၣ်ညီၣ်တီတၢ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နမ့ၢ်ပယွၤပကစၢ် ပစီၤပၤလီၤ. နကွၢ်လီၤပှၤ, နစံၣ်ညီၣ်တၢ်လၢပဂီၢ်တဘိယူၢ်ဃီလီၤ. နတလဲၤသဒၣ်ပှၤဘၣ်, နအဲၣ်ပှၤလီၤ. ပကဘၣ်ကီဘၣ်ခဲဘၣ်နးဘၣ်ဖှီၣ်န့ၣ်န့ၣ် နတအဲၣ်ဒိးအီၤဘၣ်. ဒ်တၢ်န့ၣ်အဃိသတး ကစၢ်ယွၤဧၢ, ပသန့ၤပသးလၢနၤကွၢ်ထီၣ်တၢ်ဆူနအိၣ်လီၤ. ကတဲာ်ကတီၤက့ၤပတၢ်အိၣ်မူ, ပသုတကဲထီၣ်တၢ်ထီဒုၣ်ထီဒါ ဒီးအခီပညီ တၢ်တဃူတဖိးသ့ၣ်တဖၣ် ဒီးတၢ်ကဲထီၣ်တၢ်ကီတၢ်ခဲလၢပှၤလၢပဃၢၤအဂီၢ်တဂ့ၤ. ပကအိၣ်မူလၢတၢ်တီတၢ်လိၤတၢ်ဃူတၢ်ဖိးဒီး ကစၢ်ယွၤကစံၣ်ညီၣ်တီန့ၣ် ပဝဲပှၤဟီၣ်ခိၣ်ဖိခဲလၢာ်ခဲဆ့ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.